မ့ၣ်အီမ့ၣ်, ဝဲ, အဝဲ မိၣ်သးတဲတၢ်ဂ့ၢ်တစဲးဖိ, မ့ၢ်ဂဲၤထၢၣ်ဒီးထံၣ်ဘၣ် ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်, ထံၣ်ဘၣ်ထဲ ပှၤကညီဒီး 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 အ့ၣ်လိာ်တိလိာ်သး ပှၤကညီဒီးတဃူတဖိး, ခိၣ်နၢ်ဒီးလဲၤကျဲတဘၣ်, တဂၤဂၤဒီးတဲသးအံၤပှၤကလုာ် ခံဂၤဂၤသးအံၤပှၤကလုာ်, ဟဲလၢ BGF ဒီးသးအံၤပှၤကလုာ်, ဟဲလၢ DKBA သးအံၤပှၤကလုာ်, ဟဲလၢ PC အံၤပှၤကလုာ်, ဟဲလၢ KNU အံၤပှၤကလုာ် ဒီးသုအဲၣ်အီပှၤကလုာ်ဂၤဒီး စံၣ်တမှံစံၣ်တပျီၤစံၣ်ကၠီၤကျီၤ, ဒီးဂဲၤသံလၢ တနီၤနီၤဒီးတုၤလၢကီၢ်ချၢလံ, တနီၤနီၤအိၣ်က့ၤလၢယိၤကီၢ်, တနီၤနီၤဟးအိၣ်က့ၤလၢ Indonesia, Malaysia. အဃိန့ၣ် ယအဲၣ်ဒိးတဲတၢ်ဂ့ၢ်မိၢ်ပှၢ်တထံၣ်လၢမ့ၢ်ဝဲဒၣ် ပထံၣ်ဘၣ်လၢ ယိၤကွဲးလံာ်လၢကွဲးထီၣ်ခိအိၣ်, ဒီးထံၣ်ဘၣ်စ့ၢ်ကီးလၢပှၤကညီကွဲးအိၣ်, နၢ်ဟူဘၣ်စ့ၢ်ကီးလၢတၢ်ကစီၣ်န့ၣ်အိၣ်စ့ၢ်ကီး, အတဲဝဲဒၣ် တဲဝဲ BGF မီၤဆံသူးအပှၤနီၤ, မီၤဆံသူးအပှၤန့ၣ် ဟဲလၢခီၣ်ဒ့ဒီး မ့ၢ်ပာ်လီၤသးပိာ်ခွါဒီးဟဲထီၣ်ယၢ်, သုးက့ယဲၢ်ဟဲလၢခီၣ်ဒ့သၢ, နပှၤကလုာ်လီၤဒီးမ့ၢ်ဧါ, KNU ဖုဘီပှၤဒီးနတံၤသကိးလီၤဒီး နပှၤကလုာ်လီၤ နဟဲထံၣ်လိာ်သးသ့လီၤဒီး, ဘၣ်မနုၤအဃိနဟဲတဘူၣ်လဲၣ်, နဟဲတဘူၣ်ဘၣ်, နဟ့ၣ်ယိၤကျိၣ်ယိၤစ့ ယိၤကျါဒီး တမၤယိၤတၢ်မၤယံာ်ဘၣ်နီၤ, အထံအကီၢ်မုၢ်ခုၣ်အိၣ်ဒီးကၠီလိာ်ကၠီပၤ, ယိၤသုးကျါန့ၣ်, အတဲအထံဖိကီၢ်ဘ့ၣ် အထံဖိကီၢ်ဖိတလိၣ်မၤဘံဘူသးဒီးပယီၤဖးကၢ်နၢ်ကျါဘၣ်, တလိၣ်မၤဘံဘူသး BGF ဘၣ်, သုအိၣ်လၢသုကစၢ်ကျိာ် သုအိၣ်လၢသုကစၢ်ကျိာ်, ယအဲၣ်ဒိးတဲယိၤကျါန့ၣ်နီၤ, ယိၤထါဖးကျါန့ၣ်နီၤ, ယအဲၣ်ဒိးတဲလၢ BGF ဒီးပယီၤသ့ၣ်တဖၣ်ပာ်ဖှိၣ်လိာ်သးလၢကဟဲခးပှၤကညီကလုာ်န့ၣ် ဟဲဒၣ်ဝဲ, ဒီးအကီၢ်ကစၢ်အိၣ် ဟဲဒၣ်ဝဲလၢအကစၢ်ထံကစၢ်ကီၢ် တလိၣ်လဲၤတီထီၣ်လၢကါပူၤလၢချံပူၤ, ဘ့ၣ်လီၤဝဲအဆ့ကၤဒုးကၤထီၣ်လၢထါဖးဆ့ကၤ ဆှၢ တလိၣ်ဘၣ်, တလိၣ်ဘၣ်. အဃိန့ၣ် ယအဲၣ်ဒိးတဲဝဲဒၣ် ယိၤသုးန့ၣ် သုကဘၣ်ဒီသဒၢဝဲဒၣ်သုထံဖိကီၢ်ဖိ, သုကဘၣ်အဲၣ်ဝဲဒၣ်ပှၤကီၢ်ပယီၤဖိလၢထံဖိကီၢ်ဖိလၢအဘၣ်ကီဘၣ်ခဲ ဟဲဃ့ၢ်မှံဃ့ၢ်တပျီၤလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သုကဘၣ်အဲၣ်အီၤကဟုကယာ်တခီ, လၢအဘၣ်မလဲၣ်န့ၣ် သုးတဖုအံၤန့ၣ် သုးမီၤစိရိၤတဖုဒီး BGF တဖုန့ၣ် လၢဟီၣ်ခိၣ်ချၢတမ့ၢ်သုးလၢအဂ့ၤဘၣ်. ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ်သုးမီၤစိရိၤတဖုလၢအမၤသံထံဖိကီၢ်ဖိ, အီၣ်တူၢ်အီၣ်ကလီတၢ်လၢကီၢ်ပယီၤပူၤ, ဒီးမ့ၢ်ဝဲဒၣ် mafia သုး, ဒီးသုးလၢကီၢ်ပယီၤသုးတဖုန့ၣ် ကလဲၤဝဲဒၣ်လၢကီၢ်တဘ့ၣ်တဘ့ၣ်န့ၣ် လဲၤဝဲတန့ၢ်ဘၣ်, visa ဘၣ်တၢ်ပံးဝဲအီၤ, ဒီးကျိၣ်သွဲကျိၣ်စ့ဟဲနုာ်တသ့လၢၤ, ကျိချံဝၣ်သးအပှ့ၤဝဲတဆါလၢၤဘၣ်. ဒီးဘၣ်မနုၤအဃိလၢယိၤသုးတဖၣ်လဲၣ် သုလဲၤမၤဘၢၣ်အၢသုသးဒီးတၢ်တဒူၣ်လဲၣ်. တၢ်တဒူၣ်န့ၣ် အကဲဝဲဒၣ် ဆၣ်ဖိကီၢ်ဖိတဖုလၢ အတသ့ၣ်ညါတၢ်, အထံၣ်ပှၤကညီအ့ၣ်ပှၤကညီထံၣ်ကဆံး ထံၣ်ကဆံးထံၣ်ယိၤအ့ၣ်ယိၤဒီး BGF ဟ့ၣ်ဂီၤသုစ့တစဲးတဘှဲး, ပယီၤဟ့ၣ်ဂီၤသုစ့တစဲးတဘှဲးဒီး သုလဲၤတီထီၣ်ပသံပှၤတဒူၣ်လၢသုကစၢ်ကီၢ်ပူၤဒီး သုဆှၢအီၤတၢ်လီၢ်တတီၤဘၣ်တတီၤန့ၣ်, အခီပညီသုဆိကမိၣ်ကမုာ်ဧါ. ယအဲၣ်ဒိးတဲသု သုဆိကမိၣ်ကမုာ်ဧါ. တၢ်တဘၣ်န့ၣ်အတီၤ တၢ်ဒုးမ့ၢ်ကဲထီၣ်လၢယိၤကီၢ်န့ၣ် ယိၤကီၢ်ထံဖိကီၢ်ဖိဒီးဘၣ်ကီဘၣ်ခဲ, ပှၤကညီဒီးဘၣ်ကီဘၣ်ခဲ, ပှၤလၢအကဒဲစုန့ၣ်မ့ၢ်ဒၣ်ထွံၣ်ဖးကၢ်နၢ်ပယီၤကျါန့ၣ်လီၤ. ထွံၣ် ထွံၣ် တမ့ၢ်ယဆိၣ်ထီၣ်ဘၣ်, ထွံၣ်တခါဃီလၢပဘုၣ်အီၤန့ၣ်, ပှၤလၢပဘုၣ်အီၤလီၤပဒိးအီၤဆၣ်ထွံၣ်ကျါန့ၣ်န့ၣ်, နမ့ၢ်တဲလၢထွံၣ်မးန့ၣ် ထွံၣ်ကတဲဝဲအံၤဝဲဒၣ် ပကစၢ်မၢ ပလဲၤမီၢ်တၢ်ပလဲၤန့ၣ်, အဝဲသ့ၣ်န့ၣ် ကနၣ်ဒိၣ်န့ၢ်ဒံးထွံၣ်လၢပဘုၣ်အီၤကျါန့ၣ်န့ၣ်. အဃိန့ၣ် ယအဲၣ်ဒိးတဲယိၤကၠီၣ်တဲၣ် ထံဖိကီၢ်ဖိမ့ၢ်ဂ့ၤ, ယိၤသုးမုၢ်သံၣ်ဘိမ့ၢ်ဂ့ၤ, ပပာ်လုၢ်ပာ်ပှ့ၤသုဒိၣ်မး, ပအဲၣ်သု အဃိန့ၣ် ယအဲၣ်ဒိးတဲကအံၤ, ယိၤထံဖိကီၢ်ဖိန့ၣ် ပအဲၣ်ဒိၣ်မး, အမ့ၢ်ထံဖိကီၢ်ဖိလၢသူၣ်ဂ့ၤသးဝါ, ယိၤသုးမုၢ်သံၣ်ဘိသ့ၣ်တဖၣ် ပအဲၣ်ဒိၣ်မး, မ့ၢ်သုးမုၢ်သံၣ်ဘိသ့ၣ်တဖၣ်လၢအအဲၣ်ထံဖိကီၢ်ဖိ အဲၣ်တၢ်မုာ်တၢ်ခုၣ်. အဃိန့ၣ် ဘၣ်မနုၤအဃိ အဘၣ်လဲၤမၤဘံဘူအသး BGF ဒီး ပယီၤလဲၤတီထီၣ် BGF လဲၤပာ်လီၤလၢတၢ်လီၢ်လၢအဘၣ်ဘျီခီဃီ လဲၤတီထီၣ်ကဒီးပယီၤ ဘ့ၣ်လီၤပယီၤခိၣ်ကးဒုးကးဒီးလၢထးဖးဆ့ကၤဆှၢအီၤလၢမဲာ်ခါထးတဖၣ်, ယဆိကမိၣ်တဘၣ်ဘၣ် တခါန့ၣ် ယကနၣ်ဖးအံၤလံ, ယကနၣ်ဖးအံၤလံ ယကနၣ်တဘၣ်ဘၣ်အဃိန့ၣ်မ့ၢ် တဘျီတခီၣ်န့ၣ် ယကဲပှၤကညီဖိ ပှၤမ့ၢ်တဲဆါယိၤ ယကနၣ်တမုာ်က့ဘၣ်. ပှၤမ့ၢ်တဲဆါယိၤထံဖိကီၢ်ဖိ ယကနၣ်တမုာ်ဘၣ်. ပှၤမ့ၢ်တဲဆါထးဖးအီစီၤ တဟးက့ၤ ဒီးတီဆီဒီး ယကနၣ်တမုာ်ဘၣ်. ဘၣ်မနုၤလဲၣ် ယပှၤကလုာ်ပာ်ဒီဒိၣ်ခိၣ်နၢ်အိၣ်ဒီဒိၣ်အဃိန့ၣ် ယကနၣ်လီၤ. အခဲအံၤ အဝဲသ့ၣ် အကဘၣ်လဲၤဟံးထီၣ်ဝဲဒၣ်ပယီၤသုး ဒုးကးထီၣ်လၢယိၤသုးဆ့ကၤ တီတလၢကွံာ် ဒ်သိး KNU သုတသ့ၣ်ညါ လဲၤဟံးဒီး BGF ဒုးကးထီၣ် ဆ့ခိၣ်ဆ့ကၤယၤသးအကျိဝးတီလၢကါအဂၤတခိၣ်, တခါမ့ၢ်အမၤအပိာ်စၢ်ကလဲၣ်လဲၣ်, အလီၢ်ကီထံကီၢ်ခံဘ့ၣ်ဘၣ်ဒုးလိာ်သးဟီ, ဘၣ်မနုၤလဲၣ်ယိၤန့ၣ် ယသ့ၣ်ညါအိၣ်ဝဲဒၣ်လၢအမဲရကၤ အတၢ်ပၢဆှၢရဲၣ်ကျဲၤ အမဲရကၤ control စ့ၢ်ကီးလီၤ လၢသုးတပၤပၤန့ၣ်, အခဲအံၤအမဲရကၤနဲၣ်လီၤတၢ်ကလုၢ်လၢဟီၣ်ခိၣ်ဒီတဘ့ၣ် သုးမုၢ်သံၣ်ဘိထံကီၢ်လၢ အဂီၢ်သရ့ၣ်ကီၢ်ပယီၤတဖၣ် တဘၣ်မၤဘံဘူသးတဂ့ၤ, တဘၣ်ဆှၢန့ၢ်အတၢ်အီၣ်ဘၣ်, တဘၣ်ပှ့ၤအတၢ်ဘၣ်, တဘၣ်ဆှၢန့ၢ်အကျိချံဘၣ်. ဒီးခဲအံၤပထံၣ်ဂၤဒီးယိၤသုးသ့ၣ်တဖၣ် လဲၤဟံးဂၤဒီးပယီၤသုး မၤပူၤဖျဲးဝဲ, လဲၤဟံးဂၤ BGF လဲၤဆှၢဝဲ, တၢ်မ့ၢ်အမၤတလိၤလၢၤဘၣ်ဟီ ယအဲၣ်ဒိးတဲဝဲဒၣ် ယဃ့ကညးဘၣ် ကီၢ်ကၠီၣ်တဲၣ်သုးမုၢ်သံၣ်ဘိသ့ၣ်တဖၣ် လၢအကဲပှၤကညီသုးသ့ၣ်တဖၣ် မ့ၢ်လၢယိၤဘၣ်တဘၣ်တနၢ်ပၢၢ်ပှၤကညီကျိာ်ဘၣ်, တဲဘၣ်ခိၣ်နၢ် ပကညီဖိလၢကီၢ်ဆၢ ပကညီဖိလၢကညီကီၢ်ကၠီၣ်တဲၣ် ပအဲၣ်သုဒိၣ်မး, ပပာ်ဂံၢ်ပာ်ဘါသု, ပကညီဖိလၢကီၢ်ချၢ ပပာ်ဂံၢ်ပာ်ဘါကီၢ်ကၠီၣ်တဲၣ် ပအဲၣ်ပကီၢ်ကၠီၣ်တဲၣ်ဒိၣ်မး, ကီၢ်ကၠီၣ်တဲၣ်အိၣ်ဒီးကၠီလိာ်ကၠီဖး ကီၢ်ကၠီၣ်တဲၣ်အိၣ်ဒီးပှၤကညီဖိ ဆ့မိၢ်သူဆံဖးဂီၢ်ပန့ၣ် ပအဲၣ်ဒိၣ်မး, ဘၣ်မနုၤအဃိသုကဘၣ်လဲၤဟံးဒီးညီပယီၤဖးကၢ်နၢ်လၢအဟဲဒုးသုလၢအယူထယၤ, အဟဲဒုးယိၤကၠီၣ်တဲၣ်လၢပျၢၤ လီၤပှီၢ်ဝ့ၢ်အူသံကဲသံ, ကၠီၣ်တဲၣ်ထံဖိကီၢ်ဖိဘၣ်သံလၢအကကွဲၢ် တၢ်သ့ၣ်တဖၣ်န့ၣ် အမၤအၢသုးမိၢ်သုပၢ်လံမး, သုကလဲၤမၤစၢၤအီၤလၢဆၢကတီၢ်ခဲအံၤန့ၣ် ယဆိကမိၣ်တဘၣ်ဘၣ်. ယဲယအဲၣ်ဒိးတဲလၢ ထံဖိကီၢ်ဖိလၢဘၣ်ကီဘၣ်ခဲလၢကီၢ်ပယီၤတဖၣ်န့ၣ် ဟဲဃီၤလၢကီၢ်ကၠီၣ်တဲၣ်တူၢ်လိာ်အီၤ, ခီပညီတလဲၤအိၣ်လၢမုၢ်ယူၤကံၤဘ့ၣ် အိၣ်လီၤဖဲကီၢ်ဆၢလီၤ, စံၣ်ပူၤဖျဲးသးသမူလီၤမ့ၢ်နီၤ, ဒီးပှၤကညီဒီးပျံၤတၢ်မ့ၢ်နီၤ ကဘၣ်အိၣ်ပူၤဖျဲးသးသမူစ့ၢ်ကီး, ဒ်န့ၣ်အသိးမုၢ်တနံၤ ကီၢ်ကၠီၣ်တဲၣ်တၢ်ဒုးတၢ်ယၤမ့ၢ်ဆူၣ်နာ်က့န့ၣ် ကီၢ်ကၠီၣ်တဲၣ်ထံဖိကီၢ်ဖိမ့ၢ်လဲၤခီအီၤလၢကညီကီၢ်န့ၣ် ကညီဖိဘၣ်တူၢ်လိာ်ကီၢ်ဆၢ, ဘၣ်ဟံးဃုယၤဘၢ ဘၣ်ဒိးလုၢ်အီၣ်လုၢ်အီန့ၣ် ပမူပဒါအိၣ် ကီၢ်ကၠီၣ်တဲၣ်ကမုာ်လီၤကၠိန့ၣ်တမ့ၢ်စ့ၢ်ကီးဘၣ်, တၢ်ဒုးတၢ်ယၤကအိၣ်ထီၣ်တဘျီဘျီအိၣ်သ့. အဃိန့ၣ်ခဲအံၤန့ၣ် ကီၢ်ကၠီၣ်တဲၣ်တၢ်ဒုးတၢ်ယၤတအိၣ်ဘၣ်. နာ်က့မၤသးဒ်သိးအကဒုးအိၣ်ထီၣ်တၢ်ဒုးတၢ်ယၤ, နကလဲၤဟံးန့ၢ်ပယီၤတဂၤလၢအကီၢ်ပူၤ, နကဟဲက့ၤကၠီၣ်လၢနကီၢ်ပူၤ, ဘျီနကက့ၤပာ်လီၤဂာ်ဒီးလၢကီၢ်ဆၢ ဘျီနကဆှၢဃီၤ, နကလဲၤဟံးဂၤဒီးအဝဲန့ၣ် BGF လၢကီၢ်ပယီၤတပၤ, နကဟဲက့ၤကၠီၣ်ကီၢ်ကၠီၣ်တဲၣ် ဘျီနကဆှၢအီၤလၢကီၢ်ဆၢ ဘျီနကဆှၢအီၤကီၢ်ပယီၤ, တၢ်ဝဲန့ၣ်တမ့ၢ်တၢ်ဂ့ၤဘၣ်, တၢ်ဝဲန့ၣ်မၤတၢ်အ့ၣ်လိာ်, တဘၣ်ဆိကမိၣ်ဆံး KNU တဂ့ၤ, ယအဲၣ်ဒိးတဲန့ၣ်, တၢ်ဒုးတၢ်ယၤန့ၣ် အအိၣ်လၢကီၢ်ဆၢန့ၣ် ဘၣ်တဲကလၤက့ၤ, တၢ်ဒုးတၢ်ယၤမ့ၢ်အိၣ်လၢကီၢ်ကၠီၣ်တဲၣ်က့ၤလၢ, အမ့ၢ်အိၣ်လၢကီၢ်ကၠီၣ်တဲၣ်တပၤက့ၤ အမ့ၢ်အိၣ်လၢကညီကီၢ်တကပၤက့ၤ ဘံဘူကၠီဃာ်ပြး ပှၤလၢအဘၣ်နးန့ၣ် ကီၢ်ကၠီၣ်တဲၣ်ထံဖိကီၢ်ဖိကဘၣ်နး, ကီၢ်ကၠီၣ်တဲၣ် ပကညီထံဖိကဘၣ်နး, ပကဘၣ်ဆိကမိၣ် အဃိန့ၣ် ယအဲၣ်ဒိးဃ့ကညးလၢကီၢ်ကၠီၣ်တဲၣ်ပှၤဘိးမၤဒါသ့ၣ်တဖၣ်, တၢ်လၢအမ့ၢ်တဘၣ်ဃးဘၣ်န့ၣ် မၤဘၣ်ဘံဘူသးတဂ့ၤ. မ့မ့ၢ်လၢပှၤစံၣ်ဃီဒီးနဘၣ်ဃု အခဲန့ၣ်ပထံၣ်ဘၣ်လံ ယိၤသုးခိၣ်တဂၤ အဝဲန့ၣ် မ့ၢ်လၢထံၣ်ပှၤဘၣ်ကီဘၣ်ခဲ နီၣ်က့ၤလၢကီၢ်ပယီၤခဲလၢာ်လီၤ. နီၣ်က့ၤလီၤ. မၤနၢ်ဟူအဒဲပှၤမဲာ်သးတဂၤလံ, အဒဲပှၤမဲာ်သး, တၢ်ကျါန့ၣ်အိၣ်လၢတၢ်မၤနီၣ်မၤဃါ အဒဲပှၤမဲာ်သးဝံၤလံ. အဃိန့ၣ် ယအဲၣ်ဒိးဃ့ကညးဝဲဒၣ် ကီၢ်ကၠီၣ်တဲၣ်ပဒိၣ်ပပှၢ် ကီၢ်ကၠီၣ်တဲၣ်ထံဖိကီၢ်ဖိ, ပသုးမုၢ်သံၣ်ဘိတဂၤ, ပသုးခိၣ်တဂၤ, အမ့ၢ်မၤသကိးဒီးပယီၤဘူးဘူးတံၢ်တံၢ်ကအံၤဒီး, အမ့ၢ်ဆှၢခူသူၣ်ခူလံာ်ပယီၤကအံၤဒီး, တၢ်ဝဲန့ၣ် ပကပာ်လၢကီၢ်ကၠီၣ်တဲၣ်ပှၤဘိးမၤဒါကီၢ်ဆၢသုပာ်ကမၣ်ဧါ. သုမ့ၢ်ပာ်စၢၤယၤယံၤဒီး သုတၢ်ဒုးတၢ်ယၤမ့ၢ်ကဲထီၣ်လၢသုဒူသုသဝီမ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ကဲထီၣ်လၢကီၢ်ဆၢမ့ၢ်ဂ့ၤ, ဒီပှၤဂၤဘျီန့ၣ် နကမၤဒ်လဲၣ်. မ့ၣ်အူတချုးကဲန့ၣ်ဒွဲၣ်အီၤတဂ့ၤ, တဘၣ်လူအီၤဒီးတၢ်ဆံးတဂ့ၤ, ယဲယအဲၣ်ဒိးတဲန့ၣ်. အခဲန့ၣ် ယထံၣ်တၢ်တခါအံၤန့ၣ် သးဘၣ်ဒိဒိၣ်မး, နၢ်ဟူသးဘၣ်ဒိဒိၣ်မး, ဒီးမ့ၢ်စ့ၢ်ကီးတၢ်ကစီၣ်လၢအလီၤတံၢ်တခါစ့ၢ်ကီး မ့ၢ်လၢ BGF န့ၣ် ဟဲကီးပှဲၤဆံပှဲၤယၤ ယတတဲဘၣ်. BGF န့ၣ် ယတပျံၤဘၣ်. ဘၣ်မနုၤလဲၣ် ယတပျံၤ အဝဲကဲပှၤကညီ, ပှၤကညီန့ၣ် BGF န့ၣ် အမ့ၢ်ဖီၣ်န့ၢ်ပှၤကညီဖိတဂၤန့ၣ် အကမၤသံဝဲဒီး ကဆိကမိၣ်ဝဲဒၣ်, ဒ်န့ၣ်အသိး KNU, KNLA, KNDO မ့ၢ်ဖီၣ်န့ၢ် BGF တဂၤန့ၣ် ကမၤသံန့ၣ် ကဆိကမိၣ်ဝဲဒၣ်, အန့ၣ်ဂ့ၤဒ်တပျံၤဘၣ်. ဘၣ်မနုၤလဲၣ် ဒ်န့ၣ်အသိး BGF မ့ၢ်ဟဲစံၣ်ဒီးလၢကညီကီၢ်စဲၣ်ပူၤန့ၣ်, မ့ၢ်ဟဲထီၣ်န့ၣ် 150 ယဆိကမိၣ်လၢအဂၤ 50 အကက့ၤမၤသကိးဒီး KNLA, KNDO လီၤ. လီၤတံၢ်, အဘၣ်က့ၤမၤသံအမိၢ်ပၢ်ပုၢ်ဝဲၢ်ဒီးအတမၤဝဲဘၣ်. အန့ၣ်ယထံၣ်ကၠိဘၣ်က 50 မျးကယၤဒီး အကက့ၤပီဃုာ်ဒီး ပသုးမုၢ်ဒိၣ်လၢကီၢ်သူလ့ၤတကပၤလီၤ. 50 မျးကယၤန့ၣ် ခီဖျိသးလၢ အတၢ်ထူးတၢ်တီၤအိၣ်တဲာ်လၢထံလီၢ်ကီၢ်ပူၤအါဒီး အမိၢ်ပၢ်ပုၢ်ဝဲၢ်လၢကီၢ်ပူၤ, ဒီးမၤသကိးဒီးပယီၤမုၢ်တံၢ်တံၢ်အဃိန့ၣ် ဘၣ်သ့ၣ်သ့ၣ် အကကဲထီၣ်ဝဲဒၣ် မံၤအီၣ်စၢ်သ့သ့တၢ်ကျါန့ၣ်, မ့မ့ၢ်လၢ 50 မျးကယၤဒီး ယဆိကမိၣ်မ့ၢ်ဟဲဒ်လဲၣ်ဒ်လဲၣ်လီၤ, အကဘၣ်စံၣ်ဖျိးလီၤ, အမ့ၢ်စံၣ်ဖျိးဒီး အကလဲၤမၤသကိးဒီး ပကညီကီၢ်သူလ့ၤလီၤ, လီၤတံၢ်လံ, ပျံၤတဂ့ၤ. အလီၤပျံၤလၢ အဝဲပှၤလဲၤဟံးပယီၤလၢကီၢ်ပယီၤပာ် ပှၤဟဲက့ၤဆှၢသရံး ပသံၣ်ကီၢ်ဆၢတဘျုးတီၤဘျီ ပှၤဟဲလီၤစုနၢ်လၢကီၢ်ဆၢအခီဃီန့ၣ် အန့ၣ်လီၤပျံၤ. အဃိန့ၣ်န့ၣ် ယအဲၣ်ဒိးတဲလၢတၢ်ကစီၣ်ဝဲၤကျိၤခဲလၢာ်မ့ၢ်ဂ့ၤ, ပကညီဖိလၢကီၢ်ဆၢခဲလၢာ်, ကီၢ်ကၠီၣ်တဲာ် ပှၤဘိးဘၣ်ဒါ တဂၤဂၤမ့ၢ်မၤတၢ်မၤကၢန့ၣ်ဒီး ပကဘၣ်တီၣ်ထီၣ်အဂ့ၤလၢကီၢ်ကၠီၣ်တဲာ်ပဒိၣ်, ပကဘၣ်တီၣ်ထီၣ်အဂ့ၤလၢဘီမုၢ်စၢဖှိၣ်ကရၢ, ပကဘၣ်တီၣ်ထီၣ်လၢဘီမုၢ်စၢဖှိၣ်ကရၢ, ပဘၣ်တီၣ်ထီၣ်လၢတၢ်ထီသဒၢဝဲၤကျိၤ လၢအမ့ၢ်ဝဲဒၣ် အဝဲမၤကမၤဝဲဒၣ်ထံကီၢ်တၢ်သိၣ်တၢ်သီလၢအလဲၤဟံးန့ၢ်ပှၤလၢပှၤကီၢ်ပူၤ, ဟဲက့ၤကၠီၣ်လၢအကစၢ်ကီၢ်ပူၤ, ဒီးဆှၢကဒါက့ၤလၢပှၤကီၢ်ပူၤ, ဒီးအမ့ၢ်ဟးမၤသံထံဖိကီၢ်ဖိ ဟးဒုးလီၤယၤလီၤသး, ဒီးထံဖိကီၢ်ဖိလၢဟဲစံၣ်လၢကီၢ်ကၠီၣ်တဲာ်တဖၣ် နီၣ်က့ၤန့ၢ်ဆူၣ်ဝဲ, ဒဲဝဲအမဲာ်, တၢ်ဝဲန့ၣ်န့ၣ်မ့ၢ်တၢ်မၤကမၣ် ပှၤဟီၣ်ခိၣ်ဖိခွဲးယာ်ဖးဒိၣ်တခါ ဒီးယသ့ၣ်ညါကမၤကမၣ်စ့ၢ်ကီးအထံအကီၢ်အတၢ်သိၣ်တၢ်သီစ့ၢ်ကီးလီၤ. အဃိန့ၣ် ယတအဲၣ်ဒိးတဲအတဲတဂၤဘၣ်, ယအဲၣ်ဒိးဃ့ကညးကီၢ်ကၠီၣ်တဲာ်ထံဖိကီၢ်ဖိ, ကီၢ်ကၠီၣ်တဲာ်ပဒိၣ်ပပှၢ်လၢအအဲၣ်ပှၤလုၢ်ပှၤကညီသ့ၣ်တဖၣ်, ခိၣ်နၢ်တဂၤ, ထးဖးခိၣ်တဂၤ လၢ မ့မ့ၢ်ပှၤတဂၤလၢအဟဲအိၣ်လၢကီၢ်ဆၢဒီးမၤသဘံၣ်သဘုၣ်တၢ်န့ၣ် တၢ်ဝဲန့ၣ်တၢ်ကဘၣ်သုးဂၤလီၤကျဲ တၢ်ကဘၣ်ပျီဂၤဘျီဃီလီၤ. လ့ၤတက့ၤတဘၣ်အိၣ်ဘၣ်. လ့ၤတက့ၤတဘၣ်. အမ့ၢ်အိၣ်ဒီးအမ့ၢ်မၤဝဲဒ်န့ၣ် တၢ်ဒုးတၢ်ယၤကကဲထီၣ်လီၤ. တၢ်ဒုးတၢ်ယၤကကဲထီၣ်ဘျီန့ၣ် ပှၤကညီကဒုးလိာ်သးဒီးယိၤ, ယိၤဒီးပှၤကညီဒီးပယီၤဒုးလိာ်သးပံၤပိပြးဘျီန့ၣ် ကီၢ်ကၠီၣ်တဲာ်ကီၢ် တၢ်ဒုးတၢ်ယၤမ့ၢ်ကဲထီၣ်ဒ်ကီၢ်ခံဘ့ၣ်ဘျီန့ၣ် ဝံၤလံဝဲန့ၣ် ဝံၤလံ, ဝံၤလံ. ဘျီန့ၣ်မၤထဲတန့ၢ်လၢၤဘၣ်. ကီၢ်ခံဘ့ၣ်မ့ၢ်ဒုးလိာ်သးဘျီန့ၣ် လွဲၤလံ. အန့ၣ်ပှၤလၢအမ့ၢ်အန့ၣ်ပယီၤလီၤ. ပယီၤကဟဲဒုးအံၤလီၤ ပှၤကညီဒီးယိၤဒုးလီၤဒုးဘျီန့ၣ် ပယီၤကဒဲက့ၤဝဲလီၤ. အဃိန့ၣ် နၢ်ပၢၢ်အဃိန့ၣ် ယအဲၣ်ဒိးဃ့ကညးကီၢ်ကၠီၣ်တဲာ်ထံဖိကီၢ်ဖိလၢ ယအဲၣ်ဒိးဃ့ကညးကီၢ်ကၠီၣ်တဲာ်ထံဖိကီၢ်ဖိလၢတၢ်တခါအံၤ မ့ၢ်ခံမ့ၢ်သဘ့ၣ်တဂ့ၤ. ပသုးခိၣ်သုးနၢ်တဂၤမ့ၢ်မၤတၢ်ကဲန့ၣ် တဘၣ်လၢၤဘၣ်. သုဘၣ်တြီဆၢဒူဒူ သုဘၣ်တီၢ်တၢ်ဂ့ၢ်ဒူဒူလီၤ. သုမ့ၢ်တမၤဘၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်လၢကီၢ်ကၠီၣ်တဲာ် ပှၤဘၣ်နာ်ဒၣ်သုလီၤ. တၢ်ဘျုးလီၤ ယတဲဘၣ်စၢၤပှဲၤလီၤ.